အဝဲတၢ်အိၣ်သး ပဟဲတလၢာ်ဒံးဘၣ်နီၤ, တၢ်ဆၢကတီၢ်ဒုးလၢ အခါ 8:59 မံးနံး ဒီးတၢ်တူၢ်လိာ်ဒုးအိၣ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့နီၤ ပတထံၣ်ပှၤဟဲအါဂၤဒံးဘၣ်. ဘၣ်ဆၣ်ဒုး ယတၢ်အိၣ်ဖှိၣ်သးပှၢ်ဖးဒိၣ်ဒုး လၢပှဲၤဒံးဝဲ အီၣ်မ့ၤအီထံတချုးဘၣ် တဂီၤညါဒီး အဒိၣ်တၢ်ဂ့ၤလီၤဆီ တၢ်ဘျုး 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 ယတဲဘၣ် တဲဘၣ် အဝဲဒုး ဒ်သိးယဒီပုၢ်ဝဲၢ်ဒ်သိးယတဲသုန့ၣ်လီၤ. ဘၣ်ဃးလၢတၢ်အိၣ်ဖှိၣ်သရၣ်လၢ အဝဲကဝီၤလၢဟဲပူၤဒုး အကဲကၠီၤအဒိၣ်ထီ ဖဲဘၣ်ခိၣ်ထီနီၢ်ပှဲၤကါဃၢၤဒုး အိၣ်ယတၢ်အိၣ်ဖှိၣ်သရၣ်မဲတရံးလီၤ. တၢ်အိၣ်ဖှိၣ်သရၣ်မဲတရံးဒီး ယလဲၤမံလဲၣ်ဒီး ယခိၣ်ဘၣ်ထံးဒီး တၢ်နီၢ်ဖုၣ်လၢမၤဒီးဖုး ယတသ့ၣ်ညါ ယမိၣ်သးဆီအိၣ်ထီၣ်ယကမံဒံး ခိၣ်ဘၣ်ထံးမံတန့ၢ်လၢမ့ၢ်ကပီၤ တ့ဒီးခီဖျိန့ၣ် ကိညါဘၣ်ဒံး ပမၤနၢၤပှၤစဲးဒံး မၤနၢၤမ့ၢ်တၢ်ဂ့ၤ အကဲမၤလၢအူမလိ အမၤနၢၤအီၣ်ဒီး မၤမၤဟီၣ်ကမၢန့ၣ်လဲၣ် အတဲတဲဘၣ်နၢ်ဘၣ်နၢ် မၤဒ်ကယဲၢ်ခံဟီၣ်လံ သရၣ်အီၣ်မ့ၤ ဒီးယဆိကမိၣ်သးဒုး တၢ်ပှၤဟဲတလၢာ်ဒံးဘၣ်နီၤ တၢ်ဆၢကတီၢ်အီၣ်ဝံၤတပူၤလံမ့ၢ် လီၤတံၢ်လီၤ ကဲလဲၤကဒီးလၢ ယဒီပုၢ်သရၣ် သရၣ်တၢ်တီ တၢ်အိၣ်ဖှိၣ်သရၣ်လၢတီၤပျၢ်ဒ့ တၢ်အိၣ်ဖှိၣ်မိၢ်ပှၢ် အဃိသတးန့ၣ် ယအဲၣ်ဒိးသံကွၢ်ဖုၣ်ဖုၣ်ကိာ်ဖိလီၤလၢ နပလၢၢ်ဘၣ်ဒ်လဲၣ်ဒီး နဆိကမိၣ်ဒ်လဲၣ် နအိၣ်ဒီးတၢ်ထံၣ်ဒ်လဲၣ်လၢ တနံၤညါအံၤလၢထီၣ်ပှဲၤထီၣ်လၢ အပူၤကွံာ်န့ၣ် တၢ်တိာ်ပာ်န့ၣ် အမၤသးဒ်လဲၣ် ဝံသးစူၤ စဲးပၠးဝဲတစဲးဖိမၤဘၣ် မ့ၢ်တၢ်ဘျုးလီၤ ပအိၣ်ဒီးတၢ်အိၣ်ဖှိၣ်အဒ့သ့ၣ်တဖၣ်, တၢ်အိၣ်ဖှိၣ်ဒ့သ့ၣ်တဖၣ်အဖီခိၣ်န့ၣ်န့ၣ် တၢ်အိၣ်ဖှိၣ်ဘၣ်အိၣ်ဒီးတၢ်တိာ်လၢမ့ၢ် 5 နံၣ် ဘါထုကဖၣ်တ့ၢ် ဒ်သိးတၢ်အိၣ်ဖှိၣ်ဒ့သ့ၣ်တဖၣ်ကကဲထီၣ်က့ၤတၢ်အိၣ်ဖှိၣ်မိၢ်ပှၢ်, အဃိသတးဒီးတနံၤညါန့ၣ် ပသးခုဒိၣ်မး ဒီးစံးဘျုးကစၢ်ယွၤ လၢအရဲၣ်ကျဲၤသးခဲလၢာ် ဃံလၤလၢအဆၢကတီၢ်ဒၣ်ဝဲ ဒ်ပဆၢမုၢ်လၢ်တိာ်ကျဲၤအသိး လၢထီၣ်ပှဲၤထီၣ်ဝဲ, ဒီးတနံၤညါန့ၣ် ပကန့ၢ်ပာ်ထီၣ်ဘၣ်က့ၤ တၢ်အိၣ်ဖှိၣ်ဒ့မဲတရံး ဆူတၢ်အိၣ်ဖှိၣ်မိၢ်ပှၢ်န့ၣ်လီၤ. သးခုဒိၣ်မး ဒီးပစံးဘျုးကစၢ်ယွၤလၢကစၢ်ယွၤ မၤလၢထီၣ်ပှဲၤထီၣ်န့ၢ်ပတၢ်တိာ် တၢ်ပညိၣ်တၢ်ကွၢ်စိသ့ၣ်တဖၣ် လၢကစၢ်ယွၤဘီမုၢ်ကဒိၣ်ထီၣ်အဂီၢ်န့ၣ်လီၤ. ဒီးပကီၢ်ကးဃီဒီး ကီၢ်ကးလၢပှၤဂၤမဲာ်ညါန့ၣ်နီၤ, လၢထံမူကျိမဲာ်ညါ လၢကြဲထၣ်မဲာ်ညါ, လၢတၢ်ဘၢၣ်စၢၤန့ၣ် ပလၢၢ်ဘၣ်ဒ်လဲၣ် သရၣ်ဝံသးစူၤတဲပှၤကဲဖိကသ့ဧါ. ဒီး နာ်က့ဒီး တွးတအိၣ်ဘၣ်, မ့ၢ်ညါမ့ၢ်ဂ့ၤ ခံမ့ၢ်ဂ့ၤန့ၣ်န့ၣ် တၢ်ခဲလၢာ်န့ၣ် ခီဖျိလၢကစၢ်ယွၤအတၢ်ကတဲာ်ကတီၤလီၤ. ခီဖျိလၢန့ၣ် မ့တမ့ၢ်လၢကစၢ်ယွၤအတၢ်ကတဲာ်ကတီၤ အဝဲသ့ၣ်န့ၣ် တကဲထီၣ်ဒံးဘၣ်. လၢပတိာ်ပာ်ဃီသ့ၣ်န့ၣ်န့ၣ် မဲတရံးန့ၣ်န့ၣ် ကကဲတၢ်မိၢ်ပှၢ်အဆိလီၤ. ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် ကြ့ထၣ်လဲၤလၢညါ ကြ့ထၣ်မဲာ်သဝီ, မဲာ်သဝီကဲထီၣ်, လၢခံသၢဖုဖုမးန့ၣ် အဝဲကဲထီၣ်ဘၣ်က့ၤ လၢထီၣ်ပှဲၤထီၣ်က့ၤ အဝဲန့ၣ်ပသးခုဒိၣ်မးလီၤ. ခဲအံၤန့ၣ် အိၣ်ဒံးတဖုဖုဒံးလၢတၢ်အိၣ်ဖှိၣ်တၢ်တိာ်ကျဲၤလၢကကဲထီၣ်တၢ်အိၣ်ဖှိၣ်န့ၣ် အိၣ်ဒံးတဖုဒီး အိၣ်ဒံး ဒ်မ့ၢ်ထံလီၤပထၣ် ပတိာ်ပာ်လၢအဝဲသ့ၣ်ကကဲထီၣ်တၢ်အိၣ်ဖှိၣ်မိၢ်ပှၢ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးမ့ၢ်လၢတဘၣ်ဂီၢ်ဒံးဘၣ်အဃိန့ၣ်န့ၣ် ခီမ့ၢ်န့ၣ် ကဲထီၣ်ဒံးဘၣ်. နာ်က့ဒီး နံၣ်လၢကဟဲ ပကခါထီၣ်ပခီၣ်ဆူ 5 နံၣ်အတၢ်တိာ်မး ပဆိကမိၣ်မး လၢထံလီၤပထၣ်န့ၣ် ကကဲထီၣ်တၢ်အိၣ်ဖှိၣ်မိၢ်ပှၢ်စ့ၢ်ကီးန့ၣ်လီၤ. န့ၣ်တၢ်ဘျုးလီၤ. ပစံးဘျုးပတၢ်အိၣ်ဖှိၣ်သရၣ် သရၣ်တၢ်တီ တၢ်အိၣ်ဖှိၣ်သရၣ်လၢတီၤပျၢ်ဒ့ဒိၣ်မးလၢဟ့ၣ်ပှၤတၢ်ဆၢကတီၢ်န့ၣ်လီၤ. တၢ်ဘျုးလီၤ. အဝဲယသရၣ်ဒိၣ်တဂၤဒီးလၢကဝီၤလၢဟ့အပူၤမး ဒီပုၢ်ဝဲၢ်သ့ၣ်နီၤ အဝဲပကိးလၢသရၣ်ဒိၣ်ဖီဂ့ၤ ပဃ့ကညးလၢကမ့ၢ်စဲးလီၤသး တစဲးဖိလၢအမူဒါလၢ အကဝီၤပူၤဒ်လဲၣ်န့ၣ်မး ဟ့ၣ်အီၤတၢ်ဆၢကတီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး, ကစၢ်ယွၤဆိၣ်ဂ့ၤဆိၣ်ဝါ ပဝဲတံၤသကိးဒီပုၢ်ဒီဝဲၢ် ကိးဂၤဒဲးလီၤ. ယတမ့ၢ်တၢ်နီတမံၤဘၣ်, ယမ့ၢ်တၢ်ခ့တၢ်ပှၤဆံးတဂၤလီၤ. လၢကဝီၤပူၤန့ၣ် ခဲအံၤ ယမ့ၢ်ဒၣ်ကဝီၤပှၤဟ့ၣ်ကူၣ်ဟ့ၣ်ဖးတဂၤ, လၢသရၣ်ဒိၣ်ကရၢအကျါန့ၣ် ယမ့ၢ်ပှၤကွဲးလံာ်ကွဲးလဲၢ်တဂၤ. နပလၢၢ်ဘၣ်ဒ်လဲၣ်လၢတနံၤညါအံၤ ယဆိကမိၣ်သးလၢနဟဲဘၣ် ယစံးပှၤကညီပှၤဆဲးကျိး ယသရၣ်ဒိၣ်ဖီဂ့ၤဒီးန့ၢ်ဘၣ်တဲဝဲဒၣ် အဝဲ ဒီးန အဲၣ်ဒိးပာ်ဖျါထီၣ်တၢ်ထံၣ်တမံၤမံၤစ့ၢ်လၢတနံၤညါ မဲာ်တရံးကကဲထီၣ်တၢ်အိၣ်ဖှိၣ်လၢကဝီၤပူၤတဖုဒီးအါထီၣ်တဖုဒီး, ဒီးလၢကဝီၤပူၤအံၤန့ၣ် ယအဲၣ်ဒိးလၢ သရၣ်ဒိၣ်ကတဲပၠးဝဲလၢတၢ်အိၣ်ဖှိၣ်ပှဲၤဖုလဲၣ်ယါန့ၣ် ပစံးဘျုးကစၢ်ယွၤလီၤ. တၢ်မဲာ်တရံးန့ၣ် ပအိၣ်ဒီးပတၢ်ထုကဖၣ်, ပအိၣ်ဒီးပတၢ်ပာ်လီၤသး, ဒီးပဟဲဟ့ၣ်ဂံၢ်ဟ့ၣ်ဘါလိာ်သး, စးလၢ ပမၤသကိးတၢ်လၢသရၣ်ဟးရ့ၣ်အစိၤခါ, တဆီတဆီပဆိကမိၣ် တၢ်မဲာ်တရံးန့ၣ် ကကဲထီၣ်တၢ်အိၣ်ဖှိၣ်န့ၣ် ဖးယံာ်လံ. ဘၣ်ဆၣ်သနာ်က့ဒီး အဆၢကတီၢ်ဘၣ်ဝဲလၢတနံၤညါအံၤလၢကကဲထီၣ်တၢ်အိၣ်ဖှိၣ်, မ့ၢ်တၢ်သးခုလၢယၤ, ဒီးတၢ်သးခုလၢပဝဲကဝီၤ, ဒီးပဝဲပမၤသကိးတၢ်သးခုကစီၣ်သ့ၣ်တဖၣ်အဂီၢ်ဒိၣ်မးလီၤ. ကမ့ၢ်တၢ်သးခုလၢပကရၢမိၢ်ပှၢ်အဂီၢ်မ့ၢ်ဂ့ၤ, ဒီးတၢ်သးခုစ့ၢ်ကီးလၢကစၢ်ယွၤအဂီၢ်, လၢကစၢ်ယွၤ ပာ်ဂၢၢ်ပာ်ကျၢၤန့ၢ်ပှၤ တၢ်ဆၢကတီၢ်လၢတနံၤညါအံၤ, လၢကဘၣ်တၢ်ပာ်ဂၢၢ်ပာ်ကျၢၤက့ၤ မဲာ်တရံး ဒ်မ့ၢ်တၢ်အိၣ်ဖှိၣ်မိၢ်ပှၢ်တဖုအသိးန့ၣ်လီၤ. ဒီးအမဲာ်ညါန့ၣ် ပဟဲတဂီၤညါအံၤဒီး ပထံၣ်ဘၣ်တၢ်အိၣ်ဖျါလၢ မံသူၣ်မံသးပှၤဒိၣ်မး, တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးတၢ်အိၣ်ဖှိၣ်မိၢ်ပှၢ်လၢတီၤပျၢ်ဒ့, ဟံးသကိးမၤသကိးတၢ်ရဲၣ်တၢ်ကျဲၤ, တၢ်တူၢ်လိာ်တၢ်အီၣ်တၢ်အီ, တၢ်တူၢ်လိာ်တမှံၤတပျီၤ, ဒီးတၢ်လီၢ်တၢ်ကျဲသ့ၣ်တဖၣ်ဃံလၤဒိၣ်မးန့ၣ်လီၤ. ဒီးသရၣ်တမှံၤတနီၤအိၣ်လၢအယံၤ ဒီးဟဲတုၤ, ဒီးတံၤသကိးအိၣ်ခိၣ်အိၣ်ဃၢၤ အိၣ်လၢကီၢ်ပူၤ အိၣ်လၢကီၢ်ဆၢသ့ၣ်တဖၣ်ဟဲတုၤ, တနီၤနီၤဒီးဟဲတတုၤဘၣ်, တၢ်ဖံးတၢ်မၤအိၣ်က့ၤလၢခံ, တနီၤနီၤဒီးမိၣ်သးဟဲ ဟဲတသ့က့ၤဘၣ်အိၣ်က့ၤ, အဃိဒီးတဂီၤညါအံၤန့ၣ်န့ၣ် ပဝဲလၢဟဲသ့တဖၣ် ပကမၤအဂ့ၤကတၢၢ်, ပကမၤလၤကပီၤကစၢ်ယွၤ ဖုတဖုလဲၣ်, မဲာ်တရံး မ့ၢ်ထီၣ်တၢ်အိၣ်ဖှိၣ်တနံၤညါ, သရၣ်ဒိၣ်ဝံသးစူၤ ပှဲၤဖုတဖုလဲၣ်, ဒီး အဝဲ မဟါန့ၣ် ဘၣ်တၢ်လဲၤတီၣ်ထီၣ်အါထီၣ်စ့ၢ်ကီးလၢ အူဖးန့ၣ် ခံဖု သၢဖု ဒီးဖဲအံၤ တဖုကအိၣ်ဝဲ 24 ဖု, 24 ဖုလံနီၤ, မ့ၢ်ယန့ၣ်ကဝီၤလၢဟဲဒုးဖးဒိၣ်လီၤလၢ ကဝီၤဖးဒိၣ်ဝဲ, မ့ၢ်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 , OK နီၤ စံးဘျုးဘၣ် ပဝဲသရၣ်ဒိၣ်ဖီဂ့ၤ ဖးဒိၣ်ဖးလံလီၤ, ကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ယွၤကဆှၢက့ၤအီၤ လၢတၢ်လဲၤတၢ်က့ၤ ကျဲဒီတဘိညါ, တၢ်ဘျုးဖးဒိၣ်လီၤ. မ့မ့ၢ်တၢ်ဘျုးတၢ်ဘျုးကိးဂၤ ယွၤဆိၣ်ဂ့ၤ. ကဲ တၢ်ဘျုးဒိၣ်မးလီၤနီၤ, တဂီၤညါယဆိလၢ်လၢယကဝီၤနဲၣ်ရွဲ ယသရၣ်ဒိၣ်ရၤဆ့ဟဲကစဲးခံဂၤ ယလူၤဃုကွၢ်ဒီး ယကွၢ်အိၣ်လၢတၢ်ဘါယွၤတြီပူၤလံ, အဃိသတးန့ၣ် ကကမၣ်လၢယၤစ့ၢ်ဖိနီၤ, တၢ်လၢယအဲၣ်ဒိးသံကွၢ်ယသရၣ်ဒိၣ်န့ၣ် အဝဲဒၣ် ကၠီၣ်တဲၣ်တဝဲ รู้สึกยังไง နပလၢၢ်ဘၣ်ဒ်လဲၣ်ဒီး တၢ် 5 နံၣ်အတၢ်တိၢ်န့ၣ် တဘျုးဘှီလံလၢမဲၢ်တရံး ကကဲထီၣ်တၢ်အိၣ်ဖှိၣ်န့ၣ် တၢ်တနံၤညါကလၢထီၣ်ပှဲၤထီၣ်န့ၣ် သရၣ်ဒိၣ် အတၢ်ပာ်သးဒ်လဲၣ်. ပစံးဘျုးကစၢ်ယွၤ, ပမ့ၢ်ကွၢ်လၢမဲၢ်တရံးန့ၣ်န့ၣ် အမ့ၢ်ကဲထီၣ်တၢ်အိၣ်ဖှိၣ်န့ၣ်န့ၣ် စ့ဖးယံာ်လံ, ဘၣ်ဆၣ် ခီဖျိလၢဒီပုၢ်ဝဲၢ်ဒီး မ့ၢ်ဒၣ်ဒီပုၢ်ဝဲၢ်လၢပြံပြါအဃိန့ၣ်န့ၣ် အိၣ်လၢအံၤတနီၤလၢန့ၣ်တနီၤဒီး ဟဲပာ်ဖှိၣ်ရိဖှိၣ်စးဒီး ဒ်သိး ကဘၣ်လီၢ်ဘၣ်စး ဒီးဘၣ်ဟဲတဲစကံစကီတဘျုးဘျီညါ, ဒီးယဆိကမိၣ်သးပှၤအါဂၤကနၢ်ဟူဝဲအဂ့ၢ်အကျိၤ, မ့မ့ၢ်တနံၤညါအံၤန့ၣ် မ့ၢ်တၢ်သးခုဖးဒိၣ် တုၤတၢ်အိၣ်ဖှိၣ်တီပျၢ်ဒ့ ဆှၢထီၣ်အဂ့ၢ်အကျိၤဆူကဝီၤ, ဒီပုၢ်ဝဲၢ်ဒၣ် ကဝီၤခိၣ်နၢ် ပဃ့န့ၢ်တၢ်ဂ့ၢ်ဒီး ပဟ့ၣ်လီၤလၢကမံးတံာ်, ကမံးတံာ်အၢၣ်လီၤပှၤလၢပဟဲသမံသမိး ဒီးပဟဲသမံသမိး စံးကွၢ်အီၣ်ကၠါဒီးတၢ်အိၣ်ဖှိၣ်ဖိဟဲဝဲပှဲၤပှဲၤ, ဒီးအၢၣ်လီၤပှၤ ဘၣ်ဂ့ၢ်ဘၣ်ကျိၤ, ဒီးဖးနံၣ်ဖးစီၤပှၤ ဒ်မ့ၢ်တနံၤညါအံၤ 25 သီ လါ February လၢကတီၢ်ဒီးတၢ်အိၣ်ဖှိၣ်န့ၣ် မ့ၢ်တၢ်သးခုဖးဒိၣ်လီၤ. မ့ၢ်ဘၣ်မနုၤလၢသရၣ်ဒိၣ်တဟဲလၢမဟါဒီး ဟဲကူၣ်လီၢ်က့ၤလၢမုၢ်ဂီၤခီလဲၣ်, လၢတၢ်ထၢကဲးဖိဝံၤလီၤ. မုၢ်ဂီၤန့ၣ် မုၢ်ဟါန့ၣ် ဘၣ်မနုၤလဲၣ် တဟဲဘၣ်န့ၣ်န့ၣ် ခီဖျိလၢတၢ်ဖံးတၢ်မၤ ဆူၣ်ဆူၣ်ကလာ်အိၣ်ထီၣ်, အဃိန့ၣ် ဟဲလၢမုၢ်ဂီၤနာ်က့န့ၣ်န့ၣ် ဟဲဂီၤယလီၤ ဟဲလၢပှၤမဲာ်ညါကတၢၢ်, ဖဲယဟဲတုၤမုၢ်ဂီၤန့ၣ်န့ၣ် မ့ၢ်ပတဟဲနီတဂၤဒံးဘၣ်, အဃိန့ၣ်န့ၣ် တကွၢ်ကၢ်ယဘၣ်. အဝဲဒၣ် ပသရၣ်ဒိၣ်မ့ၢ် သရၣ်ဒိၣ်ရၤဆ့မ့ၢ်ကဝီၤလၢဟ့ၣ်အနဲၣ်ရွဲတဂၤ, အဟဲတဂၤလီၤ ဘၣ်မနုၤလၢတဟဲကိးဒီးဟံၣ်ဖိဃီဖိဒီးအမါလဲၣ်. ဟံၣ်ဖိဃီဖိန့ၣ်န့ၣ် မ့ၢ်တၢ်ရ့ဒိၣ်, အဃိန့ၣ်န့ၣ် ဝၤမ့ၢ်လဲၤလၢညါန့ၣ် မၤဘၣ်အိၣ်လၢခံလီၤ. မ့ၢ်လဲၤပီၣ်လီၤခံစကြဲစကြဲန့ၣ်န့ၣ် အခီန့ၣ် လၢခံတပၤန့ၣ် တၢ်လီၤဟိထီၣ်. OK နီၤ, စံးဘျုးကစၢ်ယွၤဒိၣ်မးဒီး ပစံးဘျုးပကဝီၤနဲၣ်ရွဲၣ်လၢမ့ၢ်သရၣ်ဒိၣ်ရၣ်ဆ့ဒိၣ်မးနီၤ, အဝဲအတၢ်လၢအအိၣ်အါမးနီၤ, ဒီပုၢ်ဝဲၢ်သ့ၣ်နီၤ, ကစၢ်ယွၤသိအီၤအါအါဂီၢ်ဂီၢ်လီၤ လၢတၢ်သူၣ်ထီၣ်ဘှီထီၣ်တၢ်အိၣ်ဖှိၣ် မ့ၢ်ဂ့ၤလၢတၢ်ဘါယွၤသရိာ် မ့ၢ်ဂ့ၤလၢကီၢ်ပူၤဧါ, လၢကီၢ်ကၠီၣ်တဲၣ်ဧါနီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤတခါလၢကစၢ်ယွၤဟ့ၣ်လီၤပှၤအပှၤဃုထၢန့ၣ်လီၤ. စံးဘျုးနၤဒိၣ်မးလီၤ သရၣ်ဒိၣ်, တၢ်ဘျုးဖးဒိၣ်, ယွၤဆိၣ်ဂ့ၤ. တၢ်ဘျုး, ယွၤဆိၣ်ဂ့ၤ.